အဝဲန့ၣ် ယပှၤကလုာ်လၢထံချၢကီၢ်ချၢ တၢ်ခဲလၢာ်န့ၣ် ယပာ်ဒိၣ် ကစၢ်ယွၤလၢမူခိၣ် ယပာ်ဒိၣ်ယပှၤကလုာ်လၢထံချၢကီၢ်ချၢမ့ၢ်ဂ့ၤ ထံလီၢ်ကီၢ်ပူၤမ့ၢ်ဂ့ၤ ယပှၤကလုာ်ဟီၣ်ခိၣ်ချၢဒီဘ့ၣ်ညါယဲၢ်အံၤန့ၣ် ကီၢ်သူလ့ၤအသုးလီၤအံၤ ကညီသုးကဲးကဲးလီၤအံၤ အဝဲန့ၣ်သုး12 န့ၣ် ကစံးခီၣ်ခံဂၤ ပြံမဲတဂၤ တၢ်အုးတဂၤ မ့ၢ်ဘူးဒီးဒီးဖ့အီၤန့ၣ် ကထံၣ်ဘၣ်လိာ်သးဒီးယၤ မုၢ်အိၣ်ဝဲတနံၤန့ၣ် သုအုၣ်သုသးလၢသုပှၤကလုာ်ဖီခိၣ် အဝဲသုဒိးဘိန့ၣ်ဘၣ်က့ၤတၢ်ပှၤကလုာ်လီၤအံၤ သုမၤတၢ်န့ၣ် ပိာ်န့ၢ်ပယီၤဒံး ကွၢ်လံဘၣ်ဒၣ်ပိာ်ခွါလီၤအံၤ တၢ်လၢပိာ်ခွါန့ၣ် ကဘၣ်စံးခီၣ်ပဒုၣ်ပဒါလီၤ ပပှၤကလုာ်အဒုၣ်အဒါန့ၣ်မ့ၢ်ဒၣ် သုးမီၤစိရိၤလၢအပၢဆူၣ်ပၢစိးလီၤလီၤ သုကထံၣ်ဘၣ်ယဖ့အီၤယၤ အဝဲန့ၣ် ယဟဲက့ၤထီၣ်လၢသုအိၣ်လံအဝဲအံၤ ပလီၢ်သုသးအဝဲအံၤန့ၣ် ပိာ်ခွါလီၤအံၤ ပတကၠီၤကျိဘၣ် ဘၣ်ဒၣ်အံၤ လံအီၤနၤအံၤ ထံဂီၤအံၤ သုကထံၣ်ဘၣ်လၢ တၢ်အၢနပၢ်န့ၣ် ဒီးယဲၢ်န့ၣ် ခးပယီၤလၢမံမုၢ်လါခးဘုဃီလီၤ လီၤက့ၤလၢနၤဂီၢ် နခးက့ၤနပှၤကလုာ် နကူၣ်အုၣ်ကူၣ်သီက့ၤနထံဖိကီၢ်ဖိ နဟးဒိးဘိဘၣ်ပှၤဂီၤဖဲ သုလဲၤတဲာ်ဟံၣ်တဖျၢၣ်လၢဟီၣ်ဒုးထၣ်န့ၣ် ပလီၢ်က့ၤသုသး သုကထံၣ်ဘၣ်လိာ်သးဒီးယၤ ခီဖျိသုတၢ်အိၣ်မူတဂ့ၤဘၣ်အဃိန့ၣ် ကွၢ်လၢယနၤအံၤ တၢ်ဝဲဖ့အီၤအံၤ ကွၢ်အံၤ ပှၤဝဲ အိၣ်ဖျဲၣ်လၢကညီကီၢ်ပူၤလီၤ ပအိၣ်ဖျဲၣ်သုးက့လွံၢ်ဒ်သိးသိးလီၤ ပကရှဲလိာ်သးလီၤ ခိးကွၢ် မ့ၢ်တနာ်ဘၣ်အနံၣ်ဝဲန့ၣ် သုတဲလိာ်သးလၢသုကမၤပျီ KTLA 3 လါမၤတၢ်ပျီ 3 လါန့ၣ်တဲတဂ့ၤ အနံၣ်30 မးတပျီဘၣ် မ့ၢ်အိၣ်ဒံးတဂၤန့ၣ် ယခးသုတဂၤလီၤ ဘၣ်ဒၣ်အံၤပှၤဘူၣ်ဒီးအံၤ ကစၢ်ယွၤအိၣ်ဒီးပှၤ တမ့ၢ်ထဲပဂံၢ်ပဘါပမၤဒီးတသ့ဘၣ် ပတနာ်ပတၢ်စုကဝဲၤဘၣ် ပနာ်ကစၢ်ယွၤလၢမူခိၣ် ပမ့ၢ်ပှၤခရံာ်ဖိလီၤ နကူၣ်အုၣ်ကူၣ်သီက့ၤနပှၤကလုာ် နဒိးဘိဘၣ်က့ၤဒၣ်နထံဖိကီၢ်ဖိ နမၤတၢ်လၢနပှၤကလုာ်အဂီၢ်န့ၣ် တၢ်အဘျုးတအိၣ်နီတမံၤဘၣ် ပယီၤန့ၣ် ပဒုးလၢ97 အပူၤလံ ပယီၤအိၣ်ဒီးထံဒီးကီၢ် ပတနိၣ်ခိၣ်နိၣ်ပူၤဘၣ်အံၤ သုးက့လွံၢ်ကဒဲကဒဲညီ ခါအိၣ်သ့ ခိၣ်နိၣ်ပူၤမးယတပာ်ဘၣ် ယပာ်လၢ90 လီၤ မ့ၢ်ဘူၣ်ဒီးန့ၣ် မ့မ့ၢ်လၢလၢ်ဂီၢ်န့ၣ် ကၠါမီၣ်တဂၤ ကၠါမီၣ်န့ၣ်ကထံၣ်ဘၣ်လိာ်သးဒီးယၤ ကၠါမီၣ် ကၠါမီၣ်ဧၢ ယမၤဒီမးယတကၠီဘၣ် မ့ၢ်ကၠါမီၣ်န့ၣ် ယစ့ၢ်ခီၣ်လၢကၠိဖိသၣ်လီၤ ယတဂုာ်ခံနီတဒွးအံၤဘၣ် မ့ၢ်ကၠါမီၣ်န့ၣ် နမ့ၢ်ဘူၣ်ဒီးန့ၣ် ယခိးနဖဲဝံၤမတၤအံၤ ဟဲထီၣ်ဂီၤကၠါမီၣ် တၢ်အၢသ့ၣ် ဟဲထီၣ်ဟဲလီၤ အိၣ်လၢထံခံဟဲလီၤ အိၣ်လၢထံထၣ်ဟဲထီၣ် ပိာ်ခွါလီၤ ဘၣ်ညီပကိာ်ဘိလိၤညီ တလိၣ်ဘၣ်အဆီၣ်လွဲဘၣ် ဟီၣ်ခိၣ်ထးထူးတၢ်တီၤန့ၣ် ယတသးလီဘၣ် ယသးလီမူခိၣ်ထးထူးတၢ်တီၤလီၤ ယဟဲလၢအဘ့ၣ်ဆ့ဒ့ ယကသံလၢအဘ့ၣ်ဆ့ဒ့လီၤ ယဟဲဘ့ၣ်ဆ့ဒ့ ယကက့ၤအဘ့ၣ်ဆ့ဒ့လီၤ ရှဲရှဲလီၤ ယတလီၤကီဘၣ်ဟီၣ်ခိၣ်တၢ်ထူးတၢ်တီၤန့ၣ် ယလီၤကီတဘီ ယပှၤကလုာ်မ့ၢ်အိၣ်မုာ်အိၣ်ခုၣ်ဘၣ်န့ၣ်ဘၣ်လီၤ ဒ်သိးပှၤကီၢ်အိၣ်န့ၣ် ယပှၤကလုာ်ကန့ၢ်က့ၤဒၣ်ဝဲတၢ်ခွဲးတၢ်ယာ် ယပှၤကလုာ်ကန့ၢ်ဝဲ ကအိၣ်က့ၤဒၣ်ဝဲဒၣ်အထံဒီးအကီၢ် ယထံဖိကီၢ်ဖိကအိၣ်မုာ်အိၣ်ခုၣ်ဘၣ်ကယၤဂီၢ် ယတပျံၤသုဘၣ် ဘၣ်ညီပကိာ်ဘိလိၤတၢ်တအိၣ်နီတမံၤဘၣ် KNU အဘိယတပျံၤဘၣ် အကျိယတပျံၤဘၣ် ယတသံလၢယပှၤကလုာ်အကျိဘၣ် ယတသံလၢပယီၤအကျိဘၣ် ယတသံလၢယပှၤကလုာ်အဘိဘၣ် ပှၤလၢကူၣ်အၢကူၣ်သီယဲန့ၣ် ကူၣ်နာ်က့န့ၣ်တန့ၢ်ဘၣ် ယတဲရှဲရှဲလီၤ ကၠါမီၣ်ဒီးတၢ်အၢဒီးပြံမဲ ပလီၢ်သုသး သုပိာ်န့ၢ်ပယီၤဒီး သုဖီၣ်သဝီဖိ သုလဲၤတဲာ်သဝီဖိအဟံၣ်န့ၣ် သုပာ်သးခီပညီကလဲၣ် ပြံမဲန့ၣ်တၢ်အၢပလီၢ်သုသး သုဖိသးဃံတဘၣ်ဒီးယဃဲၤဝဲအံၤ ခီဘၣ်စၢၤယၤ တၢ်အၢ နပၢ်န့ၣ်မံၤလၢဖါတံၣ်ဆ့လံတူၢ် ယသ့ၣ်ညါခဲလၢာ်လီၤ. နပၢ်ခးပယီၤဒီးယၤလၢမံမုၢ်လါခးဘုဃီလီၤ ပလီၢ်သး တၢ်ဘျုးယွၤဆိၣ်ဂ့ၤ ယပှၤကလုာ်လၢထံကျိကီၢ်ချၢ သးဟးဂီၤတဂ့ၤ မ့ၢ်သံန့ၣ်ကသံဒၣ်ဝဲလၢပှၤကလုာ်ဂီၢ်လီၤ မူမူမူလၢပှၤကလုာ်ဂီၢ်လီၤ ဘၣ်ဒၣ်အံၤ ပိာ်ခွါလီၤ. လိၣ်ဘၣ်ဆီၣ်လွဲလၢကိာ်ဘိလိၤဘၣ် ဘၣ်ဒၣ်အံၤ ပဆီၣ်ပလွဲန့ၣ်အိၣ်လၢမူခိၣ်လီၤ ကစၢ်ယွၤလီၤ. မ့ၢ်တၢ်ဘျုးယွၤဆိၣ်ဂ့ၤကိးဂၤဒဲး bye bye ကၠူကၠူ.